ဟါလၢအဂ့ၤ ဘျုးဝဲ ပှၤလၢဖိကိးဂၤဒဲး တဟါညါအံၤ ပဟဲက့ၤထံၣ်လိာ်သးလၢမ့ၢ်ဝဲဒၣ်လါ March 13 သီ 2022 လၢ 9 နၣ်ရံၣ်ဃၣ်ဃၣ်ယဲ နီၢ် Sunday School ပဟဲက့ၤထံၣ်လိာ်သးတဘျီဒီး လၢမုၢ်တဟါညါအံၤ တၢ်ဂ့ၢ်တၢ်ကျိၤပထံၣ်လိာ်သးကမ့ၢ်ဝဲဒၣ်ဂ့ၢ်ဂီၢ်ပူၤလၢ မ့ၢ်ဂ့ၢ်ဒ်လဲၣ် ကွၢ်ကဒါက့ၤဝဲဒၣ်လၢတၢ်လၢကဲထီၣ်တ့ၢ်သးဒီးတၢ်လၢမၤတ့ၢ်သးလၢဆၢကတီၢ်လၢပူၤကွံာ်သ့ၣ်တဖၣ်အံၤနီၤ ဆၢကတီၢ်ကတၢၢ်လၢ ယဒီပုၢ်ဝဲၢ်သ့ၣ်တဖၣ် သုဝဲသ့ၣ်တဖၣ် သုကထံၣ်ဒီးသုကသ့ၣ်ညါဘၣ်တ့ၢ် တၢ်လၢကဲထီၣ်တ့ၢ်သးဒီးတၢ်လၢမၤတ့ၢ်သးသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိဒီး တဟါညါအံၤ ဒ်ပဟဲက့ၤထံၣ်လိာ်သးအသိးဒီး ယအဲၣ်ဒိးဆၢဂ့ၤဆၢဝါက့ၤသုဝဲသ့ၣ်တဖၣ်အဆိကတၢၢ် မ်သုဝဲသ့ၣ်တဖၣ်ကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုဝဲသ့ၣ်တဖၣ်အဆိကတၢၢ်လၢမုၢ်တဟါညါအံၤန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ဂ့ၢ်မိၢ်ပှၢ်တဟါညါအံၤလၢပှၤသးပှၢ်ကထံၣ်လိာ်သးန့ၣ် တမ့ၢ်တၢ်တခါလၢယတဲတ့ၢ်သုဝဲသ့ၣ်တဖၣ် ယကတဲတ့ၢ်ဝဲဒၣ်သုဝဲသ့ၣ်တဖၣ်လၢအဆၢကတီၢ်ခဲခဲအံၤအသိးန့ၣ်ဒီး တမ့ၢ်လၢယကဟဲတဲဒီးတဲပျံၤသုတဲဖုးသုဘၣ်. မ့မ့ၢ်တခီန့ၣ် မ့ၢ်တၢ်တခါလၢတၢ်ဟဲတဲပလီၢ်နၤယၤဖိသၣ်ပဒီပုၢ်ဝဲၢ်လၢ ပဒီပုၢ်ဝဲၢ်ကညီဖိသ့ၣ်တဖၣ် လၢပအိၣ်သကိးလၢကီၢ်အမဲရကၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ လၢကီၢ်ပူၤမ့ၢ်ဂ့ၤ ကီၢ်တဘ့ၣ်ဂ့ၤတဘ့ၣ်ဂ့ၤလၢအိၣ်လၢဟီၣ်ခိၣ်ချၢအံၤ ဘၣ်မနုၤအဃိလဲၣ်ဒီး ပသ့ၣ်ညါလၢ တၢ်လၢကဲထီၣ်သး တၢ်လၢကကဲထီၣ်သးဒီးတၢ်လၢကမၤသးအဝဲန့ၣ် ကဘၣ်ဒိဘၣ်ထံးဝဲဒၣ်ဟီၣ်ခိၣ်ချၢဒီတဘ့ၣ်လီၤ. တမ့ၢ်ထဲလၢထံကီၢ်တဘ့ၣ်တဘ့ၣ်န့ၣ်ဘၣ်. လၢတၢ်န့ၣ်အဃိဒီး အဝဲမ့ၢ်တၢ်တခါလၢယအဲၣ်ဒိး တဲပၠးဆိသု အဲၣ်ဒိးဒုးသ့ၣ်ညါဆိသုဝဲသ့ၣ်တဖၣ်ဆိ တချုးလၢပှၤသးပှၢ်လဲၤဒၣ်ခါဆူညါ တၢ်ဂ့ၢ်တၢ်ကျိၤ လီၤတံၢ်လီၤဆဲးဆူညါတဖၣ်အဂီၢ်န့ၣ်လီၤ. တဟါညါအံၤ လၢခိၣ်နၢ်အကျါလၢကီၢ်အမဲရကၤပူၤန့ၣ် ကိးယၤ phone ဒီးဒုးသ့ၣ်ညါယၤဘၣ်ဃးဒီးတၢ်ဂ့ၢ်တၢ်ကျိၤလၢတၢ်လၢကမၤသးလၢမ့ၢ်ဝဲဒၣ် လါအ့ဖြ့ၣ် 1 သီ လၢဆူညါတလါလၢမ့ၢ်ဒၣ်လါအ့ဖြ့ၣ် 1 သီန့ၣ် ပကထံၣ်ဘၣ်ဝဲဒၣ်လၢ တၢ်အီၣ်စဲၣ်သ့ၣ်တဖၣ်လၢတၢ်အီၣ်စဲၣ်အပူၤ ပကိးလၢ grocery store လၢဘၣ်ဃးဒီးပလဲၤပှ့ၤတၢ်အီၣ်တၢ်အီသ့ၣ်တဖၣ်လၢကၢ်လီၤ Walmart တၢ်အီၣ်တၢ်အီတကပၤ ဘၣ်ဃးဒီး H-E-B ဘၣ်ဃးဒီးတၢ်အီၣ်တၢ်အီလၢကၢ်လီၤ အကဲ grocery store ပကတဲလၢ တၢ်အီၣ်တၢ်အီတကပၤန့ၣ် နမ့ၢ်လဲၤန့ၣ် စးထီၣ်လၢလါအ့ဖြ့ၣ် 1 သီန့ၣ် နကထံၣ်ဘၣ်ဝဲဒၣ်လၢတၢ်ပာ်လီၤဝဲဒၣ်တၢ်အီၣ်တၢ်အီသ့ၣ်တဖၣ်အလီၢ်န့ၣ် ကလီၤဟိဝဲဒၣ်. ဘၣ်မနုၤအဃိန့ၣ်ဒီး ကဘၣ်ဒိဘၣ်ထံးဝဲဒၣ်လီၤဆီလၢပှၤလၢဆှၢဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ် ကဘၣ်ဒိဘၣ်ထံးလၢပှၤလၢဆှၢဝဲဒၣ်တၢ်အီၣ်တၢ်အီသ့ၣ်တဖၣ်လၢမ့ၢ်ဝဲဒၣ်ပှၤလၢနီၣ်ကါဖးဒိၣ်သ့ၣ်တဖၣ်န့ၣ်န့ၣ် လါအ့ဖြ့ၣ် 1 သီန့ၣ် အဝဲသ့ၣ်တဖၣ် အမ့ၢ်စးထီၣ်သးလၢလါအ့ဖြ့ၣ် 1 သီန့ၣ် ပကထံၣ်ဝဲဒၣ်တၢ်လီၤဟိအိၣ်ဝဲဒၣ် ဘၣ်ဆၣ်နာ်က့ဒီး အဝဲမ့ၢ်တၢ်တခါလၢနၤယၤပှၤသးပတဆၢမုၢ်လၢ်ဘၣ်. ပတအဲၣ်ဒိးလၢတၢ်အဝဲတကဲထီၣ်သးဘၣ်. ဘၣ်ဆၣ်နာ်က့ဒီး ဘၣ်ဟးဆှဲးအီၤမ့ၢ်တသ့ဘၣ် အမ့ၢ်ကဲထီၣ်ဖုးသပှၢ်ကတၢၢ်ဒီးနၤယၤပှၤသးပကဘၣ်လဲၤခီဖျိအီၤလီၤ. ပကဘၣ်လဲၤကွၢ်ဆၢၣ်မဲာ်အီၤ ပကဘၣ်လဲၤသဂၢၢ်အီၤလီၤ. မ့မ့ၢ်လၢပကလဲၤသဂၢၢ်အီၤတဘျီညါန့ၣ် ပကမၤအီၤဒ်လဲၣ်. ဒီးအမ့ၢ်ဝဲဒၣ်ခိၣ်နၢ်တဂၤလၢအဟ့ၣ်ကူၣ်ဟ့ၣ်ဖးယၤလၢအဝဲသံကွၢ်ယၤတဟါညါအံၤလၢ နနီၢ်ကစၢ်တဂၤန့ၣ်ဒီး ကဲမ့ၢ်န ပှ့ၤဘၣ်စဲးတၢ်အီၣ်တၢ်အီလၢနကစၢ်အဂီၢ်လံဧါ. 200 တုၤလၢ 400 အဘၢၣ်စၢၤလၢတလါအတီၢ်ပူၤအဂီၢ်န့ၣ် အဝဲမ့ၢ်ယပှ့ၤဘၣ်စဲးတၢ်အီၣ်တၢ်အီ အဝဲသ့ၣ်ညါလၢယနီၢ်ကစၢ်ယအီၣ်မံၤဝဲသ့ၣ်န့ၣ် နအီၣ်မံၤဃုသးအဃိန့ၣ် ပှ့ၤဘၣ်စဲးဃုသးလၢနဂီၢ်. တၢ်အကါဒိၣ်လၢယဂီၢ်န့ၣ် မ့ၢ်ဝဲဒၣ်ဃုသးဒီးအကဲဝဲဒၣ်ထံ မ့ၢ်ဝဲဒၣ်တၢ်လၢအကါဒိၣ်လၢအဝဲနီၢ်ကစၢ်ဒၣ်ဟ့ၣ်ကူၣ်ဟ့ၣ်ဖးယၤ အဝဲတဲနီၣ်ယၤ လၢတဟါညါအံၤ လၢတၢ်န့ၣ်အဃိဒီး ယအဲၣ်ဒိးဟဲတဲစ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢပတထံၣ်လိာ်သးလၢဆၢကတီၢ်ဖးယံာ်လံ ယနာ်စ့ၢ်ကီးသပှၢ်ကတၢၢ်လၢ လၢယတၢ်ဟဲထံၣ်လိာ်သးဒီးပဒီပုၢ်ဝဲၢ်လၢတဟါညါန့ၣ် ကကဲထီၣ်တၢ်မၤစၢၤလၢသုဝဲတဖၣ်အဂီၢ်စ့ၢ်ကီး ဒ်ယတဲတ့ၢ်အသိးလီၤ. လၢအခီၣ်ထံးလံၤလံၤန့ၣ် တမ့ၢ်တၢ်တခါလၢယဟဲတဲပျံၤတဲဖုးသုဘၣ်. မ့မ့ၢ်တခီန့ၣ် မ့ၢ်တၢ်တခါလၢတၢ်ဟဲတဲ တၢ်ဟဲဒုးပလီၢ်ဆူဘၣ်က့ၤသုဝဲသ့ၣ်တဖၣ်လၢတၢ်ကမၤသးခါဆူညါအဂီၢ်သ့ၣ်တဖၣ်န့ၣ်လီၤ. လါအ့ဖြ့ၣ် 1 သီ ဒ်ယတဲတ့ၢ်အသိးလီၤ. ပကထံၣ်ဘၣ်ဝဲဒၣ်တၢ်အီၣ်တၢ်အီန့ၣ် လီၤစှၤဝဲဒၣ်လၢကျးပူၤသ့ၣ်တဖၣ် လၢတၢ်အီၣ်စဲၣ်ပူၤသ့ၣ်တဖၣ် ဒ်ယတဲတ့ၢ်အသိး တၢ်အီၣ်တၢ်အီလၢစံးဒၣ်န့ၣ် မ့ၢ်ဝဲဒၣ်အကဲ grocery သ့ၣ်တဖၣ် တၢ်အီၣ်တၢ်ဒိးတၢ်လၣ်တၢ်ဖံးတၢ်ညၣ် ဘၣ်ဃးဒီးဃုသးသ့ၣ်တဖၣ် ထံဧိၤနိသ့ၣ်တဖၣ်န့ၣ် မ့ၢ်သ့မ့ၢ်ဘၣ်န့ၣ်ဒီး ဒီပုၢ်ဝဲၢ်လီၤဆီလၢကညီဖိသ့ၣ်တဖၣ်လၢသုကနၣ်တၢ်လၢကလံၤကျါလၢဆၢကတီၢ်ခဲခဲအံၤလၢ ပဟဲထံၣ်လိာ်သးလၢမုၢ်တဟါညါန့ၣ်ဒီး မ်သုဝဲသ့ၣ်တဖၣ်န့ၣ် ကကတဲာ်ကတီၤဘၣ်စၢၤဝဲဒၣ်တၢ်အီၣ်လၢအဃ့ ဘၣ်ဃးဝဲဒၣ်ဒီးအကဲဃုသး ဒ်ပဝဲတဖၣ်အသိးန့ၣ် ပကညီဖိပသ့ၣ်ညါတ့ၢ် ပသ့ၣ်ညါတ့ၢ် သ့ၣ်ညါတ့ၢ်အတၢအသိးန့ၣ် ပအီၣ်ဝဲဒၣ်မ့ၤ ပအီၣ်ဝဲဒၣ်မးမး ပအီၣ်ဝဲဒၣ်ညၣ်ဒၢ တၢ်လၢအဃ့သ့ၣ်တဖၣ်န့ၣ် ပပှ့ၤဘၣ်စၢၤဝဲဒၣ် ဒီးတၢ်အကါဒိၣ်ခံမံၤတမံၤလၢမ့ၢ်ဝဲဒၣ်ထံ တၢ်တမံၤလၢပဝဲတဖၣ်ပကထံၣ်ဘၣ်လၢပှၤကဂုာ်လိာ်သးအါကတၢၢ်န့ၣ်မ့ၢ်ဝဲဒၣ်ထံန့ၣ်လီၤ. လၢတၢ်န့ၣ်အဃိဒီး ပှ့ၤဆိဘၣ်စၢၤဝဲဒၣ်တချုးလၢလါအ့ဖြ့ၣ်ထီၣ် 1 သီဝဲဒၣ် လါအ့ဖြ့ၣ်ထီၣ်ဝဲဒၣ် 1 သီဘၣ်န့ၣ် ကတီၤဘၣ်စၢၤဝဲဒၣ် အဝဲတမ့ၢ်တၢ်လၢအကမၣ်လၢသုဝဲသ့ၣ်တဖၣ်အဂီၢ်ဘၣ်. ဘၣ်မနုၤအဃိန့ၣ်ဒီး ပှၤကူၣ်ဘၣ်ကူၣ်သ့ ဒီးပှၤအခိၣ်နၢ်တဂၤလၢအဝဲ ကိးယၤ phone ဘျီန့ၣ် အဝဲတဲယၤ အဝဲတဲပျးယၤ ဘၣ်ဃးဝဲဒၣ်တၢ်ကဲသးအဝဲန့ၣ်ဒီး အဝဲဒိးန့ၢ်ဘၣ်စ့ၢ်ကီးဝဲဒၣ်တၢ်ကစီၣ် လၢ ခဲခဲအံၤန့ၣ် ပသ့ၣ်ညါဘၣ်ဒီး တၢ်လၢအကဲထီၣ်တ့ၢ်သးဒီး Russia ဒီး Ukraine အဘၢၣ်စၢၤဝဲန့ၣ်လံ. Russia ဒီး Ukraine ဘၢၣ်စၢၤဝဲန့ၣ် ပသ့ၣ်ညါလၢဖဲလၢပှၤ တၢ်ကဲထီၣ်သးဝဲန့ၣ်ဒီး အလီၤစၢ်လံ တလီၤစၢ်ဒံးဘၣ် ဒ်ယံၤဒ်န့ၣ် ဒ်နးလီၤလီၤ ဒ်အါလီၤလီၤ လၢဒ်အါလီၤအဖီခိၣ်အမဲာ်ညါန့ၣ်ဒီး ယနာ်စ့ၢ်ကီးသပှၢ်ကတၢၢ်လၢပဒီပုၢ်ဝဲၢ်လၢပှၤကွၢ်တၢ်ကလံၤကျါခဲခဲန့ၣ် သုဝဲသ့ၣ်တဖၣ်သုကနၢ်ဟူတ့ၢ်တၢ်ကစီၣ်လံလၢတၢ်ကစီၣ်လၢပူၤကွံာ်လၢယတဲတဖၣ်မ့ၢ်ဂ့ၤ, တၢ်ကစီၣ်အကျိၤအကွာ်လၢအဂုၤအဂၤတဖၣ်မ့ၢ်ဂ့ၤ, တၢ်ကစီၣ်လၢကညီဖိလၢအဂုၤအဂၤတဖၣ်န့ၣ် အဝဲသ့ၣ်မၤတၢ်ကစီၣ်အိၣ်ဝဲဒၣ်စ့ၢ်ကီးလၢတၢ်န့ၣ်အဃိဒီး ယနီၢ်ကစၢ်န့ၣ်တလိၣ်မၤအါလၢၤဘၣ်. အဃိန့ၣ်ဒီး သုကထံၣ်ဘၣ်ဒီးသုကနၢ်ဟူဘၣ် ဒီးသုကသ့ၣ်ညါဘၣ်လံ, ဒီးတၢ်ဂ့ၢ်အဝဲန့ၣ် အတလီၤစၢ်ဘၣ်အမဲာ်ညါန့ၣ် ဒ်အံၤဒီးဒ်အါထီၣ်လီၤ. လၢဒ်အံၤဒ်အါထီၣ်အမဲာ်ညါအဖီခိၣ်န့ၣ် ပကထံၣ်ဘၣ်ဝဲဒၣ်လၢ Russia တဟ့ၣ်ကၢ်လီၤအဂံၢ်အဘါဘၣ်န့ၣ်ဒီး Russia မၤအါထီၣ်စ့ၢ်ကီးဝဲဒၣ်အသကွီၢ်, လၢ Russia မၤအါထီၣ်အသကွီၢ်ဒ်လဲၣ် ပကွၢ်ကဒါခဲခဲအံၤန့ၣ် Russia တဟ့ၣ်စုဘၣ်အမဲာ်ညါန့ၣ် ပသ့ၣ်ညါဘၣ်လၢအကဲ Iran န့ၣ် အဝဲကဒုးဝဲဒၣ်ဒီးအကဲအံၣ်စရ့လး Iran မ့ၢ်ဒုးဒီးအံၣ်စရ့လးန့ၣ် ပသ့ၣ်ညါဘၣ်လၢအဝဲအံၤမ့ၢ်စ့ၢ်ကီးလၢထံကီၢ်လၢအိၣ်စ့ၢ်ကီးဒီးတၢ်စုကဝဲၤလၢဖးဒိၣ်လီၤ. အဝဲသ့ၣ်တၢ်စုကဝဲၤန့ၣ် မ့ၢ်တၢ်စုကဝဲၤဆံးဆံးဘၣ် မ့ၢ်တၢ်စုကဝဲၤလၢဖးဒိၣ်လီၤ. အဃိန့ၣ် ပဝဲဒၣ်ယၤဘၣ်ပာ်သူၣ်ပာ်သးတၢ်ဝဲအံၤ Russia ဒုးဒီး Ukraine, Iran မ့ၢ်ဒုးဒီးအံၣ်စရ့လးန့ၣ် အကဲလီၤတံၢ်လံလၢ တရိးလၢပကိးဝဲဒၣ် China န့ၣ် အဝဲကဒုးဝဲဒၣ်ဒီး Taiwan လီၤတံၢ်လံ အဝဲမ့ၢ်ဝဲဒၣ် တၢ်လၢအဝဲသ့ၣ် အကူၣ်ထီၣ်ပာ်စၢၤဝဲဒၣ်လံ. ဒီးဖဲလၢတၢ်အဝဲမ့ၢ်ကဲထီၣ်ဘၣ်သုး ထံကီၢ်ဖးဒိၣ်သၢဘ့ၣ်အံၤလၢအံၤ မ့ၢ်ကဲထီၣ်တၢ်ဒုးမ့ၢ်ကဲထီၣ်ဖုး တဘျီဃီန့ၣ်ဒီး ပသ့ၣ်ညါဝဲတၢ်အဝဲန့ၣ် တၢ်ဒုးသၢဘျီဘျီ အဂံၢ်ခီၣ်ထံးန့ၣ် ဟဲထီၣ်ဝဲဒၣ်န့ၣ်လီၤ. လၢတၢ်အဝဲအံၤမ့ၢ်ဟဲထီၣ်ဝဲဒၣ်ဖုးန့ၣ် ပသ့ၣ်ညါဝဲဒၣ်သပှၢ်ကတၢၢ်လၢ နၤယၤပဝဲသ့ၣ်တဖၣ်ဟီၣ်ခိၣ်ချၢဒီတဘ့ၣ်န့ၣ်ဒီး အကဲတၢ်အီၣ်တၢ်အီန့ၣ် ကဘၣ်တၢ်အကဲ struggling ကလီၤဝါတၢ်ကတိၤ struggling န့ၣ် မ့ၢ်ဝဲဒၣ်တၢ်လၢအကကီကခဲဝဲဒၣ်, အကကနးကဖီၣ်ဝဲဒၣ်. ဘၣ်မနုၤအဃိန့ၣ်ဒီး ထံကီၢ်သ့ၣ်တဖၣ်အံၤ ခဲလၢာ်ခဲဆ့န့ၣ် တၢ်မ့ၢ်ကဲထီၣ်ဖုးသးန့ၣ် ကဘၣ်တၢ်ဖျးအီၤ အကဲဝဲဒၣ်တၢ်မၤစၢၤခဲလၢာ်လီၤ. လၢတၢ်ကဖျးအီၤတၢ်မၤစၢၤခဲလၢာ်အမဲာ်ညါန့ၣ် ပကထံၣ်ဘၣ်ဝဲဒၣ်တၢ်အဝဲန့ၣ် ကဟဲသးလၢ ကဟဲဘၣ်ဒိဘၣ်ထံးဝဲဒၣ်နၤယၤဆူပထၢၣ်ပူၤ လၢပဟံၣ်ပူၤ လၢပဒၢးပူၤ လၢပနီၢ်ကစၢ်ဒၣ်ဝဲတၢ်အီၣ်မူ ပမ့ၢ်တလဲၤဒုးဘၣ်တၢ်လဲၣ်လၢတၢ်ဒုးအပူၤဘၣ်ဒၣ်လဲာ်န့ၣ် တၢ်အဝဲန့ၣ် ကဘၣ်ဒိဘၣ်ထံးနၤယၤပှၤတဖၣ်န့ၣ် လီၤတံၢ်အမျးကယၤတကယၤန့ၣ် ပတဲဝဲဒၣ်သ့န့ၣ်လီၤ. အဝဲအံၤမ့ၢ်ဝဲဒၣ် ခိၣ်နၢ်အကျါတဂၤလၢဟ့ၣ်ကိးယၤ လီၤတဲာ်စိလၢတဟါညါအံၤဒီး တဲဟ့ၣ်ပလီၢ်ဆိပာ်စၢၤယၤ လၢတၢ်လၢယကဘၣ်ကတဲာ်ကတီၤသးသ့ၣ်တဖၣ်န့ၣ်လီၤ. ဒီးဒ်တဲတ့ၢ်အသိးလီၤ အဝဲန့ၣ်တၢ်တခါလၢပဝဲဒၣ်ပတဆၢမုၢ်လၢ်လၢပကအဲၣ်ဒိးထံၣ်ဘၣ် ပတဆၢမုၢ်လၢ်လၢကကဲထီၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး မ့ၢ်ကဲထီၣ်ဘၣ်ဖုးသးန့ၣ် ပကဘၣ်ကတဲာ်ကတီၤသး မ့ၢ်တကဲထီၣ်ဘၣ်ဖုးသးအီၤမး မ့ၢ်တၢ်လၢအဂ့ၤလၢပှၤဟီၣ်ခိၣ်ဖိ ကဲပှၤဟီၣ်ခိၣ် ပှၤဟီၣ်ခိၣ်ဖိကိးဂၤဒဲးအဂီၢ် လၢအိၣ်လၢဟီၣ်ခိၣ်ချၢဒီတဘ့ၣ်န့ၣ်လီၤ. ဘၣ်ဆၣ်သနာ်က့ ပဟးဆှဲးအီၤမ့ၢ်တန့ၢ်ဘၣ် ပမ့ၢ်ဘၣ်လဲၤကွၢ်ဆၢၣ်မဲာ် ပမ့ၢ်ဘၣ်လဲၤသဂၢၢ်အီၤဒ်န့ၣ် ပကဘၣ်လဲၤလီၤ. လၢကဘၣ်လဲၤဖီခိၣ်မဲာ်ညါန့ၣ်ဒီး ပဝဲဒၣ်န့ၣ် ပကဘၣ်ကတီၤထီၣ်ပသး ကတီၤသးလၢတၢ်အီၣ်လၢအဃ့ တၢ်အီၣ်လၢအဃ့ဒ်သိးယတဲတ့ၢ်အသိးလီၤ ကဲဝဲဒၣ်ဃုသး မးမး ဒီးထံ နိ မ့ၢ်တၢ်တခါလၢအကါဒိၣ်လၢနၤယၤပှၤတဖၣ်အဂီၢ် ခံနွံဒီးလွံၢ်နွံအဘၢၣ်စၢၤပူၤန့ၣ် အဝဲမ့ၢ် တၢ်ဟ့ၣ်ပလီၢ်ဆိယၤ ဒီးယအဲၣ်ဒိးဟ့ၣ်ပလီၢ်ဆိစ့ၢ်ကီး ပဝဲပဒီပုၢ်ဝဲၢ်ပှၤကွၢ်တၢ်ဖိလၢမ့ၢ်ဝဲဒၣ်ကညီဖိတဖၣ်အိၣ်လၢဟီၣ်ခိၣ်ချၢဒီတဘ့ၣ် ကညီဖိလၢအိၣ်လၢဟီၣ်ခိၣ်ချၢဒီတဘ့ၣ်တဖၣ်စ့ၢ်ကီးန့ၣ်လီၤ. ဒ်တဲတ့ၢ်အသိးလီၤ တဘျီကဒီး တမ့ၢ်တၢ်လၢယဟဲတဲပျံၤတဲဖုးသုဘၣ် မ့ၢ်တၢ်တခါလၢ ယဟဲဟ့ၣ်ပလီၢ်ဆိကီးသုတဖၣ်လၢတၢ်ကဘၣ်ပိာ်ထွဲတၢ်ခံခါဆူညါသ့ၣ်တဖၣ်အဂီၢ်လီၤ. လီၤဆီပဝဲပဒီပုၢ်ဝဲၢ်တဖၣ်လၢ ဂဲၤဝဲဒၣ်ထံရူၢ်ကီၢ်သဲးတဖၣ်န့ၣ် သုဝဲ သုကထံၣ်ဝဲဒၣ်တၢ်အကဒုဝဲအံၤလီၤ. သုကထံၣ်ဝဲဒၣ်တၢ်အကဒုဝဲအံၤ ဘၣ်မနုၤအဃိန့ၣ်ဒီး တုၤမုၢ်မဆါတနံၤညါဒၣ်လဲာ် Russia န့ၣ် တဟ့ၣ်ကၢ်လီၤဝဲဒၣ်အဂံၢ်ဘၣ်အမဲာ်ညါန့ၣ် Russia န့ၣ် မၤအါထီၣ်ဝဲဒၣ်အသကွီၢ် အဝဲသ့ၣ်ညါဝဲလံ ဘၣ်မနုၤအဃိလဲၣ်န့ၣ် အမံၤမ့ၢ်အုၣ်လံန့ၣ် ကဘၣ်မၤတုၤလၢအကျါလီၤ. Russia န့ၣ် အဝဲသ့ၣ်တဖၣ်န့ၣ် အဝဲမ့ၢ်ပှၤတဖၣ်လၢဒ်န့ၣ်အသိး ယမ့ၢ်တဂ့ၤဘၣ်န့ၣ် ယကဘၣ်မၤတုၤလၢယအၢလီၤ. ယမ့ၢ်အၢန့ၣ် ယကဘၣ်မၤတုၤလၢ အကဲယသံလီၤ. အဝဲသ့ၣ်တဖၣ်န့ၣ် အတၢ်တိာ်တၢ်မုၢ်လၢ် အတၢ် ပကတဲအ goal အဝဲသ့ၣ်တဖၣ်န့ၣ် အတၢ်ထံၣ်အိၣ်ကယၤန့ၣ် လၢတၢ်န့ၣ်အဃိဒၣ်ဒီး ခဲခဲအံၤန့ၣ် လီၤတံၢ်လံလၢ ပကထံၣ်ဘၣ်ဝဲဒၣ်လၢ ကီၢ်အမဲရကၤန့ၣ် ဆှၢအါထီၣ်ဝဲဒၣ်သုးဖိ လၢကလဲၤဒီသဒၢဝဲဒၣ် တမ့ၢ်ကလဲၤဒုးဘၣ် အဝဲသ့ၣ်တသူဝဲလၢတၢ်ဒုးဘၣ် ဘၣ်မနုၤအဃိလဲၣ် ကီၢ်အမဲရကၤ တအဲၣ်ဒိးဝဲဒၣ်တၢ်ဒုးသၢဘျီဘျီန့ၣ် ကဲထီၣ်ဘၣ် လၢတၢ်န့ၣ်အဃိဒီး အဝဲသ့ၣ်သူဝဲဒၣ်တၢ်ကတိၤလၢ protection အကဲ protecting လၢကလဲၤဒီသဒၢဝဲဒၣ် တမ့ၢ်လၢအကလဲၤ fight ဘၣ် တမ့ၢ်လၢအကလဲၤဒုးဝဲဒၣ်ဘၣ် လၢတၢ်န့ၣ်အဃိဒီး နၤယၤပှၤသ့ၣ်န့ၣ် ပကဘၣ်ပလီၢ်သူၣ်ပလီၢ်သး ပကဘၣ်ပာ်သူၣ်ပာ်သးသကိးလၢတၢ်ဂ့ၢ်သ့ၣ်တဖၣ်အံၤ ပဝဲဒၣ်ပကဲကညီဖိလၢပဟဲအိၣ်သကိးလၢထံကီၢ်လၢအဒိၣ်အထီသ့ၣ်တဖၣ်န့ၣ် ပတၢ်မၤအိၣ် ပကျိၣ်ပစ့အိၣ် ပအီၣ် ပဟံၣ်ဖိဃီဖိအိၣ် ပမုၢ်လၢ်သးခုအဝံၤလံ. ပဝဲပဆိကမိၣ်သးလၢပတၢ်အိၣ်မူန့ၣ် လၢပှဲၤလံ ပဆိကမိၣ်သးပတၢ်အိၣ်မူန့ၣ် အဘီၣ်အညီအမုာ်အခုၣ်န့ၣ် လၢပှဲၤလၢနၤယၤပှၤသ့ၣ်တဖၣ်အဂီၢ်လံ. တဘျီခီန့ၣ် ပဆိကမိၣ် ယနီၢ်ကစၢ်ဒၣ်ယဆိကမိၣ်ဒ်န့ၣ်အသိးစ့ၢ်ကီးလီၤ. တဘျီခီန့ၣ် တၢ်ကဲထီၣ်သးန့ၣ် ကကဲထီၣ်သးဒၣ်ဝဲ ကမၤသးဒၣ်ဝဲ ယတအဲၣ်ဒိးဆိကမိၣ် ယတအဲၣ်ဒိးမၤ အဲၣ်ဒိးမၤဘၣ်ထွဲလိာ်သးလၢ ပာ်သဲးသးလၢၤဘၣ်. ဘၣ်ဆၣ်သနာ်က့ဒီး ပဟးဆှဲးတသ့ဘၣ် ဒီပုၢ်ဝဲၢ်လဲၣ်. ပအိၣ်သကိးလၢထံတဘ့ၣ်ကီၢ်တဘ့ၣ် မ့ၢ်ဘၣ်ဒိထံတဘ့ၣ်ကီၢ်တဘ့ၣ်န့ၣ် ဘၣ်ဒိနၤယၤပှၤသ့ၣ်ကိးဂၤဒဲးလီၤ. လၢတၢ်န့ၣ်အဃိဒၣ်ဒီး အဝဲမ့ၢ်တၢ်တခါလၢ ယအဲၣ်ဒိးဒုးသ့ၣ်ညါက့ၤပဒီပုၢ်ဝဲၢ်သ့ၣ်တဖၣ် တၢ်လၢအပိာ်ထွဲထီၣ်အခံ တၢ်လၢအမၤတ့ၢ်အသးသ့ၣ်တဖၣ်လံ ဒီးတၢ်လၢဆူညါလၢကမၤတ့ၢ်အသးသ့ၣ်တဖၣ် တၢ်လၢမၤတ့ၢ်အသးလံန့ၣ် ပသ့ၣ်ညါဝဲလၢအကဲထဲ Russia ဒီး Ukraine န့ၣ် တၢ်မၤတ့ၢ်အသးန့ၣ် ဘၣ်ဒိဘၣ်ထံးနၤယၤပှၤသ့ၣ်တဖၣ် တဘျီဃီန့ၣ် တဘၣ်ဒိဘၣ်ထံးနၤယၤပှၤသ့ၣ်တဖၣ်ဒ်လဲၣ်. အကဲမီၣ်တကါသိ ကါသိလ့ၣ်အသိတဖၣ်န့ၣ် ထီၣ်ဝဲဒၣ်တဘျီဃီန့ၣ် ပထံၣ်ဝဲဒၣ်လံလီၤ. ဒီးတၢ်လၢအမဲာ်ညါန့ၣ်ဒီး သိလ့ၣ်အဝဲန့ၣ် တၢ်ထီၣ်ဝဲန့ၣ် ကလီၤဝဲန့ၣ် ပတထံၣ်, ပမုၢ်လၢ် ဘၣ်ဆၣ်န့ၣ် ပတထံၣ်ဘၣ် အတၢ်စံးဆၢတဘျီဃီဘၣ်. မ့မ့ၢ်တခီန့ၣ် ပကထံၣ်ဘၣ်လၢအကအါထီၣ်ဝဲဒၣ်လီၤ. ဘၣ်မနုၤအဃိလဲၣ် ပသ့ၣ်ညါဝဲဒၣ်လၢ Russia န့ၣ် တဟ့ၣ်ကၢ်လီၤအဂံၢ်အဘါဘၣ်. အမဲာ်ညါန့ၣ် အဝဲကမၤအါထီၣ်ဝဲဒၣ်အသကွီၢ် အကဖီၣ်လိာ်သကိးစုဒီးထံကီၢ်လၢအဂၤသ့ၣ်တဖၣ်. အဝဲမ့ၢ်စ့ၢ်ကီးဒီးတၢ်ခွဲးတၢ်ယာ်လၢ တရူးန့ၣ် အဝဲကဒုးဝဲဒၣ်ဒီးအကဲ Taiwan ဘၣ်မနုၤအဃိလဲၣ် တရူးမ့ၢ်ဟိဒီး အဝဲမ့ၢ်ဒုးဝဲဒၣ်ဒီး Taiwan တဘျီဃီန့ၣ် အကကဲဝဲဒၣ်တၢ်ကမၣ်န့ၣ် ကကဲဝဲဒၣ်လၢတရူးအဖီခိၣ် ခီဖျိလၢ Russia န့ၣ် စးထီၣ်တ့ၢ်အသး ဒီးတရူးမ့ၢ်လီၤလၢအခံဒီး အဝဲကဲထီၣ်တၢ်ကဒု ပှၤတ focus ပှၤတကွၢ်ဝဲဒၣ်လိၤလိၤလၢတရူးဘၣ်, ပှၤကကွၢ်ဝဲဒၣ်လိၤလိၤဆူပှၤလၢစးထီၣ်တၢ်တတၢတဂၤအအိၣ်လၢမ့ၢ်ဝဲဒၣ် Russia န့ၣ်လီၤ. လၢတၢ်န့ၣ်အဃိဒီး အဝဲမ့ၢ်တၢ်တခါလၢ တၢ်ခွဲးတၢ်ယာ်လၢ တရူးန့ၣ် ကဒုးဝဲဒၣ်အကဲ Taiwan ဒီးတဘျီဃီစ့ၢ်ကီးန့ၣ် Iran န့ၣ် အကဒုးဝဲဒၣ်အံၣ်စရ့လးန့ၣ်လီၤ. လၢတၢ်န့ၣ်အဃိဒီး ဖဲလၢထံကီၢ်ဖးဒိၣ်သၢဘ့ၣ်အံၤ အဝဲမ့ၢ်ဒုးဘၣ်ဖုးဝဲဒၣ်တၢ်အဝဲအံၤန့ၣ် တၢ်ဒုးဝဲန့ၣ်ဒီး ပသ့ၣ်ညါသပှၢ်ကတၢၢ်လၢတၢ်အဝဲန့ၣ်မ့ၢ်ဝဲဒၣ် တၢ်ဒုးသၢဘျီဘျီ အခီၣ်ထံးန့ၣ် စးထီၣ်သးဒ်န့ၣ်လီၤ. လၢတၢ်န့ၣ်အဃိဒီး အဝဲမ့ၢ်တၢ်တခါလၢယအဲၣ်ဒိးဟ့ၣ်ပလီၢ် ပဒီပုၢ်ဝဲၢ်သ့ၣ်တဖၣ် တဘျီကဒီး တမ့ၢ်လၢယအဲၣ်ဒိး ယဟဲဒ်သိးယဟဲမၤပျံၤမၤဖုးသုဝဲသ့ၣ်တဖၣ်ဘၣ်. မ့မ့ၢ်တခီန့ၣ် မ့ၢ်တၢ်တခါလၢဟဲဟ့ၣ်ပလီၢ်သုဝဲသ့ၣ်တဖၣ်ဆိလီၤ. တၢ်လၢကမၤတ့ၢ်အသးဒီးကမၤ ကဲထီၣ်သးဆူမဲာ်ညါန့ၣ် ဒ်တဲတ့ၢ်အသိးလီၤ. ယဟ့ၣ်ပလီၢ်သုဝဲသ့ၣ်တဖၣ် ဒ်သိးသုဝဲသ့ၣ်တဖၣ် သုကကတဲာ်ကတီၤထီၣ်သုသး သံဖိဃီဖိ တမ့ၢ်တၢ်လၢ သုကဘၣ်ပျံၤဘၣ်ဖုးဖဲန့ၣ်တမ့ၢ်ဘၣ်. အဃိဒီးမ့ၢ်တၢ်တခါလၢယအဲၣ်ဒိး ဒုးသ့ၣ်ညါက့ၤသုဝဲသ့ၣ်တဖၣ် ဒီပုၢ်ဝဲၢ်ခွါဖိလၢမုၢ်တဟါညါန့ၣ်လီၤ. ဒီးယနာ်စ့ၢ်ကီးတၢ်အဝဲန့ၣ် ကကဲဘျုးကဲဖှိၣ်လၢသုဝဲသ့ၣ်တဖၣ်အဂီၢ်, ဒီးဒ်တဲတ့ၢ်အသိးလီၤ. ပတဆၢမုၢ်လၢ်လၢတၢ်အဝဲကကဲထီၣ်သးဘၣ်. အမ့ၢ်တကဲထီၣ်သးဘၣ်ဒီး အကဲအဂ့ၤကတၢၢ်လီၤ. ဘၣ်ဆၣ်သနာ်က့ဒီး ပဟးဆှဲးအီၤမ့ၢ်တန့ၢ်ဘၣ် ပမ့ၢ်ဘၣ်လဲၤကွၢ်ဆၢၣ်မဲာ်အီၤဒ်န့ၣ် ပဝဲဒၣ်အဂ့ၤကတၢၢ်လၢပကကတဲာ်ကတီၤထီၣ်ဘၣ်ပသးသ့ၣ်တဖၣ်န့ၣ်တက့ၢ်. မ့ၢ်တၢ်တခါလၢအဲၣ်ဒိးဒုးသ့ၣ်ညါက့ၤပဒီပုၢ်ဝဲၢ်သ့ၣ်တဖၣ်လၢမုၢ်တဟါညါအံၤ တဘျီကဒီး ပဟဲက့ၤထံၣ်လိာ်သးဖဲလၢအစိအချ့လီၤ. ဒီးတဘျီညါသုဝဲသ့ၣ်တဖၣ်သုကထံၣ်ဝဲဒၣ်ယနီၢ်ကစၢ်ဒၣ်ဝဲန့ၣ် ယကကဲဝဲဒၣ်လၢ အကဲ live န့ၣ် ကၢ်လီၤဝဲဒၣ် ဘၣ်မနုၤအဃိန့ၣ် ခီဖျိလၢ ပတအဲၣ်ဒိးဝဲဒၣ်လၢ ပှၤကညီဖိလၢကွၢ်လၢကလံၤကျါသ့ၣ်တဖၣ် လီၤဆီလၢပကညီဖိတဖၣ်န့ၣ် ပခိၣ်နူာ်ကစိာ်ပံၤပူၤလၢဘၣ်ဃးဒီး ပကွၢ်ဝဲဒၣ်တၢ်ကစီၣ်အကျိၤအကွာ်သ့ၣ်တဖၣ်ဘၣ်. ကွၢ်ကဒါက့ၤန့ၣ် တၢ်ကစီၣ်လၢခီၣ်ထံးခီၣ်ဘိလံၤလံၤန့ၣ် ပမ့ၢ်တဲလၢတၢ်ကတိၤလၢအီၤန့ၣ် လီၤဆီလၢတၢ်ကစီၣ်လၢ မုၢ်တနံၤဂီၢ်တနံၤဂီၢ်န့ၣ် ယစးထီၣ်ဆိဝဲဒၣ်တသၢန့ၣ် ယတဲဝဲဒၣ်သ့လီၤ. ပှၤအဂၤစးထီၣ်ဘၣ်ဆၣ်သနာ်က့ဒီး ပှၤအဂၤတကဲဝဲတ take it serious ဘၣ်, အဝဲသ့ၣ်တမၤဝဲလီၤတံၢ်လီၤဆဲးဘၣ်. ဒီးလၢခံက့ၤန့ၣ်ဒီး ပထံၣ်ဘၣ်ဝဲဒၣ်လၢကညီဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အကဲဝဲဒၣ်ဂုာ်ကျဲးစၢးမၤတၢ်ဝဲအါထီၣ်ဝဲဒၣ် ဒီးအဃိန့ၣ် ယနီၢ်ကစၢ်ဒၣ်စ့ၢ်ကီးန့ၣ်ဒီး ကဲယ back up ဝဲဒၣ်တကဲးကဲး, ကဲယစိာ်လီၤဝဲဒၣ်ယနီၢ်ကစၢ်ဒၣ်ကဲးကဲးလီၤ. ဒ်သိးဝဲဒၣ် ပဝဲသုဝဲသ့ၣ်တဖၣ် သုတကဲထီၣ်တၢ်သဘံၣ်သဘုၣ်လၢၤ, ဒ်သိးသုတကဲထီၣ်ဝဲဒၣ် ပဟဲဂုာ်လိာ်သးတၢ်ဖံးတၢ်မၤတဂ့ၤ. အဝဲမ့ၢ်တၢ်တခါလၢယနီၢ်ကစၢ်ဒၣ်ယဲ ယပာ်ဖျါထီၣ်က့ၤလၢပဝဲပဒီပုၢ်ဝဲၢ်သ့ၣ်တဖၣ်အဂီၢ်, တမ့ၢ်ယလဲၤနီတပူၤဘၣ်, ယအိၣ်ဒံးဖဲဖဲအံၤဒံးလီၤ. မ့မ့ၢ်တခီန့ၣ်ဒီး မ့ၢ်တၢ်တခါလၢယမၤလီၤစၢၤဝဲဒၣ် ယတၢ်ဟူးတၢ်ဂဲၤအဖီခိၣ်, ယတၢ်ဟူးတၢ်ဂဲၤလီၤ. ခီဖျိလၢ ယဟ့ၣ်က့ၤဝဲဒၣ်စ့ၢ်ကီးတၢ်ခွဲးတၢ်ယာ်လၢ အကဲပှၤလၢအဂၤ, ကညီဖိလၢအဂၤတဖၣ်လၢ အဝဲသ့ၣ်အဲၣ်ဒိးဒုးအိၣ်ထီၣ် အဝဲသ့ၣ်အတၢ်သ့တၢ်ဘၣ်လၢအဝဲသ့ၣ်ဒုးအိၣ်ထီၣ် တၢ်ခွဲးတၢ်ယာ်လၢအဝဲသ့ၣ်ဒုးအိၣ်ထီၣ်တဖၣ်စ့ၢ်ကီးန့ၣ် ကကဲဘျုးကဲဖှိၣ်စ့ၢ်ကီးလၢ ပဝဲကညီဖိအဂီၢ်န့ၣ် မ့ၢ်တၢ်တခါလၢယအဲၣ်ဒိးဒုးသ့ၣ်ညါက့ၤသုဝဲသ့ၣ်တဖၣ်န့ၣ်လီၤ. တဘျီကဒီး ယစံးဘျုးက့ၤသုဝဲသ့ၣ်တဖၣ် ဒ်ညီနုၢ်သ့ၣ်အသိးလီၤ. စးလၢမုၢ်တနံၤလၢယစးထီၣ်မၤဝဲဒၣ်အကဲ ယ channel, ယ live, ယတၢ်ကစီၣ်, ယတၢ်ခွဲးတၢ်ယာ်အဝဲအံၤန့ၣ်ဒီး သုဝဲသ့ၣ်တဖၣ်န့ၣ် ထီဘိသုဟ့ၣ်ဂံၢ်ဟ့ၣ်ဘါတ့ၢ်ယၤ ဒီးသုတပာ်တ့ၢ်ယၤနီတဘျီဘၣ်. သုထီဘိန့ၣ်သုသ့ၣ်ညါ သုသံကွၢ်ယၤ ဒီးယအိၣ်ဒ်လဲၣ် ယမၤဒ်လဲၣ် သရၣ်ဧၢ ပအဲၣ်ဒိးထံၣ်ကဒါက့ၤ တၢ်ကစီၣ်တၢ် ကလုာ်ကလုာ်မ့ၢ်မ့ၢ် ဒီးဒ်တဲတ့ၢ်အသိးလီၤ. တဘျီညါန့ၣ် ယဟဲတလီၤဒ်နညါကအသိးဘၣ် ခီဖျိယဟဲက့ၤဒီး ဖဲလၢဂ့ၢ်ဂီၢ်အူအဖီခိၣ်လီၤ. တမ့ၢ်လၢယဟဲလီၤဝဲဒၣ်တဂၤ အကဲ daily news လၢၤဘၣ်, ကဲဝဲဒၣ်တနံၤဘၣ်တနံၤ, တနံၤဘၣ်တနံၤ အကဲတၢ်ကစီၣ်လၢၤဘၣ်. ဘၣ်မနုၤဃိလဲၣ် တနံၤဘၣ်တနံၤတၢ်ကစီၣ်န့ၣ် ဘၣ်သ့ၣ်သ့ၣ်န့ၣ် သုဝဲကညီဖိတဖၣ်သုကသ့ၣ်ညါလံ လၢတၢ်ကစီၣ်အကျိၤအကွာ်ဝဲန့ၣ် လၢအဂၤန့ၣ်အိၣ်ဝဲဒၣ်လံ. လၢတၢ်န့ၣ်အဃိဒီး ယနာ်စ့ၢ်ကီးပှၤကတၢၢ်ဒီး ယဟ့ၣ်ဂံၢ်ဘါစ့ၢ်ကီး ပှၤလၢမၤဝဲဒၣ်တၢ်ကစီၣ်သ့ၣ်တဖၣ်န့ၣ် လၢတၢ်န့ၣ်အဃိဒီး ယနီၢ်ကစၢ်ဒၣ်ဝဲ ယစိာ်လီၤဝဲဒၣ် ယတၢ်ခွဲးတၢ်ယာ် ယတၢ်သ့တၢ်ဘၣ် ယတၢ် ပတဲတၢ်ဆၢကတီၢ်ဝဲတကဲး ဒ်သိးပှၤအဂၤတဖၣ်စ့ၢ်ကီးန့ၣ် ကဖီၣ်ထီၣ်ကမၤဂ့ၤဝဲဒၣ်တၢ်ခွဲးတၢ်ယာ်သ့ၣ်တဖၣ်စ့ၢ်ကီးန့ၣ်လီၤ. မ့တမ့ၢ်ဘၣ်ဖုးဒ်န့ၣ်အသိးန့ၣ်ဒီး ယနီၢ်ကစၢ်န့ၣ် ယကစဲးမၤဒံးဆူညါဒံး ပကထံၣ်လိာ်သးအါထီၣ်ဒံးဆူညါဒံး ဒီးဒ်တဲတ့ၢ်အသိးလီၤ. တဘျီညါအံၤဒီး ယကကဲဝဲဒၣ်ဒ်အါဒၣ်တက့ၢ်အီၤန့ၣ် လၢမ့ၢ်ဝဲဒၣ် ဂ့ၢ်ဂီၢ်အူလၢကကဲထီၣ်သ့ၣ်တဖၣ်အဂီၢ်န့ၣ်လီၤ. အဝဲမ့ၢ်ဝဲဒၣ်တၢ်တခါလၢယတၢ်ပညိၣ်တဖၣ် ဒီးယတၢ်ဟူးတၢ်ဂဲၤခါဆူညါလၢပသးပထံၣ်လိာ်သးအဂီၢ်န့ၣ်လီၤ. တဘျီကဒီးစံးဘျုးသုဝဲသ့ၣ်တဖၣ်ကိးနီၢ်ဒဲး မ်သုဝဲသ့ၣ်တဖၣ်ကမၤန့ၢ်အီၣ်ကဲပူၤဒုၣ်ပူၤဒါ မ်ပသးပကအိၣ်မူစိၤပၢသကိးလၢထံဘ့ၣ် ထံကီၢ်တဘ့ၣ်တဘ့ၣ်လၢပအိၣ်လၢအဖီခိၣ်န့ၣ် မ်ပကကဲဝဲဒၣ်ထံဖိကီၢ်ဖိလၢအဂ့ၤကတၢၢ်န့ၣ် မ့ၢ်တၢ်တခါလၢအဲၣ်ဒိးဟ့ၣ်ဂံၢ်ဘါက့ၤ ပဒီပုၢ်ဝဲၢ်သ့ၣ်တဖၣ်ကိးနီၢ်ဒဲးန့ၣ်လီၤ. တဘျီကဒီး တချုးလၢပသးပာ်တ့ၢ်သးလၢမုၢ်တဟါညါဒီး ပသ့ၣ်နီၣ်ဘၣ်ဒံးဝဲဒၣ်ပပှၤကလုာ်လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ် ပ သိၣ်ဒူသ့ၣ်တဖၣ် လၢအဝဲသ့ၣ်တဖၣ်ဂုာ်ကျဲးစၢးအဂ့ၤကတၢၢ် လၢထံဖိကီၢ်ဖိအဂီၢ် လၢအဝဲသ့ၣ်တဖၣ်တၢ်မုာ်တၢ်ပၢၤအဂီၢ် လၢပဝဲသ့ၣ်တဖၣ်တၢ်မုာ်တၢ်ပၢၤအဂီၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်နာ်က့ဒီး ပကွၢ်ကဒါက့ၤမုၢ်မဆါတနံၤ ပကညီဖိ ပတၢ်ပၢတၢ်ပြး ယတမ့ၢ်ပှၤလၢဂ့ၤဝဲဒၣ်ထံရူၢ်ကီၢ်သဲးလိၤလိၤဘၣ်. ဘၣ်ဆၣ်သနာ်က့န့ၣ်ဒီး ပထံၣ်ဘၣ်ဝဲဒၣ်လၢပဝဲကညီဖိပတၢ်ဂုာ်ကျဲးစၢးအဖီခိၣ်ဒီး အကဲဝဲဒၣ် achievement တၢ်လၢတၢ်ပှဲၤတၢ်ကဲထီၣ်လိၣ်ထီၣ်န့ၣ် ပတထံၣ်ဘၣ်ဝဲဒၣ်အမျးကယၤဒံးဘၣ်. လၢတၢ်န့ၣ်အဃိဒီး တမံၤတမံၤဂ့ၤ အဲၣ်ဒိးဟ့ၣ်ဘါက့ၤဝဲဒၣ်ပဝဲကညီဖိတဖၣ်လၢ လၢပှၤကွၢ်လၢကလံၤကျါ လၢပဝဲကညီဖိလၢကွၢ်လၢကလံၤကျါလၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ် စ့ၢ်ကီးန့ၣ်ဒီး ပပာ်ကဖၢဘၣ်သးလၢသုတၢ်ဂုာ်ကျဲးစၢးအဖီခိၣ်, ပပာ်ကဖၢဘၣ်သးဒ်ပမ့ၢ်ဝဲဒၣ် ကဲကညီတကလုာ်အသိး, ကညီတဒူၣ်အသိး, လၢပအိၣ်စူၤဘၣ်သကိးဒီးပှၤထံဂုၤကီၢ်ဂၤ အမုာ်အခုၣ်ဘၣ်ဆၣ်သနာ်က့ဒီး ပတၢ်သးသမံထဲလၢပအိၣ်ဝဲလၢပနီၢ်ကစၢ်ဒၣ်ပထံလီၢ်ကီၢ်ပူၤဘၣ်. အဝဲမ့ၢ်တၢ်တခါအဲၣ်ဒိးဒုးသ့ၣ်ညါက့ၤ ပဒီပုၢ်ဝဲၢ်သိၣ်ဒူသ့ၣ်တဖၣ် ခိၣ်နၢ်သ့ၣ်တဖၣ်အိၣ်လၢထံလီၢ်ကီၢ်ပူၤသ့ၣ်တဖၣ် သုတဘၣ်ဆိကမိၣ်လၢပဝဲပအိၣ်လၢထံ ပှၤကညီဖိတဖၣ်အိၣ်လၢ စိၤသကိးလၢထံဒိၣ်ကီၢ်လဲၢ် လၢတၢ်လဲၤထီၣ်လဲၤထီအဖီခိၣ်ဘျီန့ၣ် ပသးပ့ၤနီၣ်ပှၤကလုာ်ဘၣ်. မ့မ့ၢ်တခီန့ၣ်ဒီး ပဝဲပှၤကလုာ်သ့ၣ်တဖၣ်န့ၣ် သုတၢ်ဂုာ်ကျဲးစၢး ပတၢ်ဆီၣ်ထွဲသုဝဲသ့ၣ်တဖၣ် တဘျီတခီၣ်လၢပဂံၢ်ပဘါပမၤတသ့ဘၣ်. ဘၣ်ဆၣ်န့ၣ် ထီဘိန့ၣ် ပသ့ၣ်နီၣ်သုဝဲသ့ၣ်တဖၣ်လၢပတၢ်ထုကဖၣ်အပူၤ ဒ်သိးပဝဲဒၣ်ပတၢ်မၤနၢၤအဖီတၢၢ်မုၢ်ကအိၣ်ဝဲဒၣ်တနံၤ ပဝဲဒၣ်ပက မုၢ်လၢ်သးခုသကိးဝဲဒၣ် ကိးနီၢ်ဂၤဒဲး မ့ၢ်တၢ်တခါလၢအဲၣ်ဒိးဟ့ၣ်ဂံၢ်ဘါ အဲၣ်ဒိးဒုးသ့ၣ်နီၣ်က့ၤ ပဝဲသ့ၣ်တဖၣ် ကညီဖိ ပကလုာ်ဒူၣ် ဒီးပခိၣ်ပနၢ်လၢပှၤလၢဂုာ်ကျဲးစၢးဒံး လၢတၢ်သဘျ့လၢအမ့ၢ်အတီသ့ၣ်တဖၣ် ယတဲတ့ၢ်လံဒီးယကတဲတ့ၢ်တဘျီလီၤ တၢ်သဘျ့လၢအမ့ၢ်အတီသ့ၣ်တဖၣ် လၢတၢ်န့ၣ်အဃိဒီး ယနာ်စဲသပှၢ်ကတၢၢ်လၢ မုၢ်ကအိၣ်ဝဲတနံၤ လၢပစိၤအံၤ ပမ့ၢ်တထံၣ်ဘၣ်ဒံးဘၣ်တၢ်လံန့ၣ် ယနာ်စဲသပှၢ်ကတၢၢ်လၢပဖိပလံၤစိၤန့ၣ် မုၢ်ကအိၣ်ဝဲဒၣ်တနံၤန့ၣ် ပကဟဲဖိသၣ်ပကန့ၢ်ဘၣ်ဝဲဒၣ် ပတၢ်သဘျ့သပှၢ်ကတၢၢ်န့ၣ်လီၤ. အဝဲမ့ၢ်တၢ်တခါလၢအဲၣ်ဒိး ဟ့ၣ်ဂံၢ်ဘါဒီးဒုးသ့ၣ်နီၣ်က့ၤစ့ၢ်ကီးပဝဲပှၤကလုာ်သ့ၣ်တဖၣ် ပသ့ၣ်နီၣ်သုဝဲသ့ၣ်တဖၣ်ကိးနီၢ်ဂၤဒဲးလီၤ. ဘၣ်ဆၣ်န့ၣ်လၢပဂံၢ်ဘါ ပမၤမ့ၢ်တသ့ ပမၤမ့ၢ်တသ့မ့ၢ်တန့ၢ်ဘၣ်ဒၣ်လဲာ်န့ၣ်ဒီး လၢတၢ်ထုကဖၣ်န့ၣ်ဒီး ထီဘိန့ၣ် ပသ့ၣ်နီၣ်သုဝဲသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိဒီးစံးဘျုးသုဝဲသ့ၣ်တဖၣ်ကိးနီၢ်ဂၤဒဲး တဘျီကဒီးမ်သုဝဲသ့ၣ်တဖၣ်ကမၤန့ၢ်အီၤက့ၤ ပူၤဒုၣ်ပူၤဒါမ့ၢ်တၢ်ဆဲးစှၤသု လၢခံကတၢၢ်န့ၣ်လီၤ. တၢ်ဘျုးလၢနၤလၢအဂ့ၤတက့ၢ်.